နံၤလၢအဂ့ၤ ဟါလၢအဂ့ၤ, တနံၤညါန့ၣ် ပထံၣ်ဝဲပစိရၤဒိၣ်လွဲဖီ အိၣ်လၢအီၣ်ကီၢ်, ဟဲလီၤတီဝဲဒၣ်ဟုစးနီၤ, ခဲလၢာ် 500 ဘျဲၣ်နီၤ, တဲဒၣ်ယတုၤလၢဝဲလီၤလၢ KTG လံထံၣ်အံၤ, ဒီးဟဲလီၤဝဲဒၣ်တမ့ၢ်တဘ့ၣ်ဘၣ် ဟဲဒၣ်ကါဘျုးဘ့ၣ်ယါလီၤ ပှဲၤထီထီလီၤအံၤထံၣ်အံၤ, အဃိန့ၣ် တၢ်ဘျုးတၢ်ဖှိၣ်တမးလီၤ. ပှၤကညီမ့ၢ်စံၣ်ညီလီၤက့ၤအသးကဲပှၤကညီန့ၣ် တယံာ်တခီကန့ၢ်အတၢ်စၢၣ်ဘျဲလီၤ. အံၤကါတဘ့ၣ်အခံဘ့ၣ် ဟုစးပှဲၤတီတီလီၤအံၤ တၢ်အီၣ်တၢ်အီ လၢပှၤလုၢ်ပှၤကညီအဂီၢ်နီၤ, စံးဘျုးဘၣ်ဒိၣ်မး, ခဲအံၤ ပှၤကညီသ့ၣ်တဖၣ် အိၣ်ဒီးတၢ်အဲၣ်တၢ်ကွံ ယီဟုစးန့ၣ် တၢ်ကိၢ်နာ်က့ တသးအုးဝဲဘၣ်. အဃိန့ၣ် ပစံးဘျုးဘၣ်ခဲန့ၣ်လၢ မ့ၢ်ကွၢ်လၢစိရၤဒိၣ်လွဲဖီန့ၣ် ခိးမဲာ်ချါလၢဒဲးအံၤ, အံၤထံၣ်အံၤ, ဟဲလီၤသးမုၢ်နီၢ်လီၤလၢ KTG ဝဲလီၤလၢမုၢ်ယူာ်နီၤ, မဲၢ်စရံတနံၤဖဲသိကီးလီၤန့ၣ် ကါလွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ်, ဖိလီၤတဲာ်လီၤမီၤတဘ့ၣ်လံ, ပှဲၤဆီမ့ၢ်တၢ်ဘျုးတၢ်ဖှိၣ်လီၤ. အံၤကွၢ်ကွၢ်ကွၢ်အံၤ, ပတစံးဘျုးအိၣ်တကဲလၢၤဘၣ်ခဲအံၤ, တဂၤဘၣ်တဂၤ ဖးလီၤသးဒီး လၢပှၤလုၢ်ပှၤကညီအဂီၢ်ဒီး ဟ့ၣ်လီၤသးလၢပှဲၤလီၤ. ယစိရၤဒိၣ်တဂၤ ယတမၢအသိး ယမၢအသိးလၢ ပကနၣ်အီၤမုာ်ပှၤဟီၣ်ရၣ်မး, ဘၣ်လၢ် ဒီးစံးဘျုးဘၣ် နီၢ်ဖါအိၣ်လၢန့ၣ်ယဲန့ၣ်, ကမ့ၢ်ကၠီဖးလ့ခိၣ်တဂၤယဲ ဖးလ့ခိၣ်လၢန့ၣ်န့ၣ် သုတၢ်လ့တပိၤန့ၣ်န့ၣ် ဘၣ်ဒီးဖျီၣ်ဖျါယဲန့ၣ် အံၤလၢတၢ်ပူၤနီၤ, สวัสดีครับ စိရၤမုၣ်, အိ စိရၤမုၣ်လီၤအဲၣ်ဟဲယဲဒ်အံၤ, ดีครับ, အံၤလၢတၢ်ပူၤပှဲၤဆီလံဒ်အံၤ, လၢပှဲၤလံန့ၣ် တၢ်ဘျုးတၢ်ဖှိၣ်လီၤ. တကၠိၣ်ဒီးပဘၣ်ဒိတၢ်ဂီၤဒီး ပတသ့ၣ်ညါဘၣ် မုၢ်ဂၤဖါတံၢ်နီၤ လၢတဂီၤညါ, တၢ်ဘျုးနီၤ. လၢမုၢ်တဂီၤညါန့ၣ် မ့ၢ်ဟဲဝဲဒၣ်လၢစးနမငါ KTG အရူၢ်လၢမုၢ်ယူာ်နီၤ, ခဲန့ၣ်ပၢတီဝဲဒၣ်ဟုစး လၢလီဟီၣ်ကလီဖးဒိၣ်တဘ့ၣ်နီၤ, ဟဲတဲလီၤဝဲဒၣ်, ဒီးပဟဲအါဒံအါဂၤဒီးမၤစၢၤစးနီၤ, လၢယပၢထၢအီၤစုကီၢ်, ပှၤဘၣ်ကီဘၣ်ခဲလၢ ကီၢ်သူလ့ၤန့ၣ်လီၤနီၤ, ကျဲးစၢးမၤကီပီလီၤန့ၣ်, ကၠီဒ်လၢဖးန့ၣ်, လၢယၤဘျုးဖှိၣ်, တနံၤညါနီၢ်ဖါဂဲၤပျုၢ်လံလၢညါအံၤ မ့ၢ်တၢ် ပထံၣ်ဘၣ်လၢပှၤလုၢ်ပှၤကညီအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, ခဲအံၤမၤစ့ၢ်ကီးတၢ်, ဟဲပၢၢ်လၢလဲၤလီၤ, ကါတဘ့ၣ်ဟဲပၢၢ်လၢမဲၢ်ဟီၣ်စီၣ်နီၤ, လၢမဲၢ်ဟီၣ်စီၣ်, မ့ၢ်ဘ့ၣ်န့ၣ်ပှဲၤဆီထဲ မ့ၢ်ဘ့ၣ်န့ၣ် တီဟုစး, တန့ၣ်တလးဒံးဘၣ်နီၤ, ပှဲၤဆီဟုစး, တီတၢ်ဒ်တီစ့ၢ်န့ၣ် တီပှဲၤဆီလီၤအံၤ, ဘ့ၣ်န့ၣ် KTG ဒၣ် တီကစံးပာ်ရခါ, ပှဲၤကစံးပာ်လၢ မၤစၢၤဒၣ် ပဆိးက့ ပှၤဘၣ်ကီဘၣ်ခဲ ကမံၤဖျီၣ်လီၤနီၤန့ၣ် KTG အကါဝဲန့ၣ် အတနူၢ်ဃီအိၣ်ဘှံးဘၣ်နီၤ, လဲၤတၢ်တဘီယူၤဃီလီၤနီၤ, စံးဘျုးအဝဲဒၣ် ပှၤလုၢ်ပှၤကညီလၢ ဟီၣ်ခိၣ်ချၢဒီဖျၢၣ်မၤစၢၤဝဲဒၣ် ကါတဘ့ၣ်လၢပကဘၣ်ဆှၢဆူပှၤဘၣ်ကီဘၣ်ခဲအဃိ, အဃိန့ၣ်မ့ၢ်တၢ် စိာ်မုၢ်ဆါခု, စိာ်ခွံဆါညီလၢပထံၣ်ဘၣ်ပှၤလုၢ်ပှၤကညီမၤစ့ၢ်ကီးတၢ်, ပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်, စံးဘျုးအီၤကိးဂၤဒဲးလီၤ. ခါန့ၣ် ศูนย์บริการเนาะ ช่วยเหลือผู้ลี้ภัยสงครามในเมียนมาเนาะ အဃိန့ၣ်စံးဘျုးအီၤလၢညါ, အဂၤနီၢ်ဖါအံၤန့ၣ် တဘျုးတဖှိၣ်လီၤ, တဘျုးဆိၣ်ဂ့ၤလီၤ. ပှၤလုၢ်ပှၤကညီဖိဃါ ကမၤစ့ၢ်ကီးတၢ်, တနံၤညါဟုစးကဟဲနုာ်လီၤဖဲန့ၣ် ထၢၣ်လၢဒီးကစၢ်လီၤနီၤ, အဃိဒၣ်လွံၢ်ဆၢစးလွံၢ်စးနီၤ, လၢကပၢၢ်လၢတနံၤညါ, ပစံးဘျုးဝဲဒၣ်ပှၤလုၢ်ပှၤကညီသရၣ်တၢ်အဲၣ်ကွံ, ဟုစးဒိၣ်တမၢတီန့ၣ်လီၤ, ธรรมดาဘၣ်, ပှၤလၢ အံၤတၢ်ဖိတၢ်လံၤလၢ KTG လၢမုၢ်ယူာ်န့ၣ် အိၣ်ဝဲဒၣ်ရၤလီၤ အိၣ်ဒံးအိၣ်ဒံးဖးရၤလီၤ ပလဲၤတီလီၤယဲပဆှၢယီၤ, အဃိန့ၣ်ပစံးဘျုးဝဲ အိၣ်ဒံးဒီဒူၣ်ဆၢတလၢာ်ဘၣ်, ဒီဒူၣ်လီၤ. အဃိန့ၣ် တธรรมดาဘၣ် ပလုၢ်ပှၤကညီတၢ်အဲၣ်တၢ်ကွံဒ်ထံၣ်ဖျါလၢတနံၤညါ, ဖျါဒၣ်လီၤတံၢ်လီၤဆဲးလီၤနီၤ. အံၤန့ၣ်ဝဲလီၤလၢ KTG နီၤ, ဝဲလီၤလၢ KTG လီၤ. ဝဲဒၣ်ပှၤလုၢ်ပှၤကညီဂဲၤဆၢပြီပြီ, မၤစ့ၢ်ကီးပြီပြီ, ဖုစးထဲတဲန့ၣ် ရၤဒိၣ်မးလီၤအံၤ, ကါတဘ့ၣ်ဟဲတီဝဲဒၣ်ဖးရၤညါ, ဖိကျီတဘ့ၣ် တဲလီၤပာ်မ့ၢ်န့ၣ်ရၢလီၤအံၤ အဝဲဒၣ်ပှၤကညီလၢအဂံၢ်ဘါဂ့ၤမးလီၤ. တၢ်ခိတၢ်ဖိမ့ၢ်အိၣ်ဒံးခီန့ၣ် တသုဂၤဒီးပန့ၢ်ဘၣ်ကီၢ်စဘျဲလီၤနီၤ. ယကန့ၣ်ပီကမျၢ်ယက, ပီကမျၢ်ယက, ဂံၢ်ဘါဂ့ၤဒံးမးလီၤ. အဝဲဒၣ်ဘၣ် တ့လီၤအါတလၢာ်ဒံးဘၣ်န့ၣ် ဟဲလီၤရ့ၣ်ရ့လီၤအံၤ, တနံၤယဲကဲနုာ်လီၤဝဲဒၣ်လၢ KTG အတၢ်လီၢ်န့ၣ် လၢအလီၢ်ဒီကယၤမး တဘျုးကယၤညါအီၤတနံၤယဲ, တၢ်ဘျုးတၢ်ဆိၣ်ဂ့ၤလီၤ. ခဲပမၤဆိယပြဲ တကၠိဖိန့ၣ်နီၤ. ဒီပုၢ်ဒီဝဲၢ်လၢအဆီၣ်ထွဲမၤစၢၤတၢ်နီၤ, ဒီပုၢ်ဝဲၢ်လၢအူကွဲၤဧၢ, ကနံၣ်န့ၣ် နဟုစး အတဲ 500 ဘျဲၣ် မၤမးဒီးမီၣ်တီၣ်ကၢ်ခံဘ့ၣ်, ဖျိ 20 ကၤဒီးမီၣ်တီၣ်ကၢ်တဘ့ၣ်န့ၣ် နတၢ်ဟဲတုၤလၢာ်လံနီၤ. ကနံၣ်န့ၣ် ကနံၣ်န့ၣ် ပဆီၣ်လီၤလံနီၤ, ပဆီၣ်ဖံးတတြီၢ်ဘၣ်နီၤ, ပဖးတၢ်မဲာ်ညါတတြီၢ်ဘၣ်. အဝဲ 200 ဘျဲၣ်န့ၣ် ဖးအီၤလၢတၢ်ဂၤဟုၣ် KTG အရူၢ်လၢတၢ်ပူၤလံနီၤ. အအံၤန့ၣ် မီၣ်တီၣ်ကၢ်ကက့ၤလီၤနီၤ, ကနံၣ်က့ၤပြဲပြဲလံနီၤ, ကနံၣ်နီၤ. ဘၣ်ဘၣ်ယဲဒီး ဘၣ်ဘၣ်ကဲနီၤ, ယက့ၤလံနီၤ, တီၢ်ဟုစးဘံကက့ၤလီၤနီၤ, တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်နီၤ. စံးဘျုးက့ၤဒီပုၢ်ဒီဝဲၢ်ကိးဂၤဒဲးလၢအဆီၣ်ထွဲမၤစၢၤတၢ်နီၤ. อาจารย์หมอ ဘၣ်ဘၣ်ကဲမီၤ อาจารย์หมอနီၤ, အဝဲဒၣ်အံၤ คุณหมอ အံၤ คุณหมอ คุณหมอดาနီၤ, အဝဲဒၣ်ကမၤတၢ်လၢ สำนักงาน KTG န့ၣ် အံၤတၢ်ခဲလၢာ် ฮัลโหลครับ สวัสดีครับ ဘၣ်ဘၣ်ကဲမီၤ ဘၣ်ဘၣ်ကဲဒီး สวัสดีทุกคนครับ ใครมีกล้องถ่ายครับ ของผมหมดแล้ว แบตหมดแล้ว เดี๋ยวก่อนเด้อ ผมจะเอามาม่าหื้อครับ ท่านประธานเป็นผู้มอบกำ ขอมาม่าสักกล่องหนึ่งมีไหมครับ โอเค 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 ครับผม จะส่งให้เด้อ